တၢ်ဆိကတၢၢ် စံးဘျုးကစၢ်ယွၤဒိၣ်မး လၢဟ့ၣ်ပှၤတၢ်မူအသါ တၢ်ဆၢကတီၢ်တၢ်အခွဲးဒ်သိးအံၤအဃိန့ၣ်လီၤ. ယတိာ်ပာ်ယဲဒၣ်လၢ တလါန့ၣ် တဘျီဒုန့ၣ် ကိးသကိးသူၣ်ဘီၣ်သးစၢ်သ့ၣ်တဖၣ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီး ယနီၢ်ကစၢ်ဒၣ် ယစံးဘျုးကစၢ်ယွၤဒိၣ်မး လၢကစၢ်ယွၤဆိၣ်ဂ့ၤဆှၢ အပဝဲသူၣ်ဘီၣ်သးစၢ်သ့ၣ်တဖၣ် လၢပမၤသကိးတၢ်န့ၣ်ဒီး တနွံဘၣ်တနွံ တနွံဘၣ်တနွံ ပမၤသကိးဘၣ်တၢ် လၢတၢ်သးတဖျၢၣ်ဃီ ပပှဲၤဒီးတၢ်သးခု တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢကစၢ်ဟ့ၣ်ပှၤ အဃိဒီး အလီၢ်အိၣ်ဆၢဃဲလၢပဘၣ်စံးဘျုးကစၢ်ယွၤန့ၣ်လီၤ. တနံၤညါအံၤ တၢ်ဆၢကတီၢ်အဂ့ၤကတၢၢ် မ့ၢ်ဖဲလဲၣ်တကတီၢ်လဲၣ်န့ၣ် ပမ့ၢ်သံကွၢ်ပှၤကိးဂၤဒဲးန့ၣ် ပှၤကစံးဆၢဒၣ်လၢအမ့ၢ်ဝဲဒၣ် သးစၢ်အကတီၢ်န့ၣ်လီၤ. တၢ်ဆၢကတီၢ်အဂ့ၤကတၢၢ် မ့ၢ်ဖဲလဲၣ်တကတီၢ်လဲၣ်န့ၣ် ပှၤအါဂၤန့ၣ် ကစံးဆၢဒၣ်လၢအမ့ၢ်ဝဲဒၣ် သးစၢ်အကတီၢ်န့ၣ်လီၤ. တနံၤညါအံၤ ပမ့ၢ်ကွၢ်က့ၤ ဒီးအဘူးကတၢၢ် ပမ့ၢ်ကွၢ်လါတလါညါအံၤန့ၣ်မ့ၢ်ဝဲဒၣ် လါမ့ၤ, တၢ်လၢလါမ့ၤန့ၣ် ဖီသ့ၣ်တဖၣ်အိၣ်ဝဲအါမးအကျါန့ၣ်ဒီး တၢ်ပနီၣ်လၢအမ့ၢ်ဝဲဒၣ် Mayflower, Mayflower, Flowers of May, မ့ၤအဖီန့ၣ် ဘၣ်တၢ်ပာ်ပနီၣ်ဒ်အမ့ၢ်ဝဲဒၣ် ဖီဒ့ၣ်ညါန့ၣ်လီၤ. ဖီဒ့ၣ်ညါ ပမ့ၢ်က့ၤကွၢ်က့ၤ ဖီဒ့ၣ်ညါတခါအံၤန့ၣ် ဘၣ်မနုၤအဃိသတး လံာ်စီဆှံအပူၤဘၣ်တၢ်ပာ်ဖျါအီၤ, ဒီးထါသးဝံၣ်လၢမ့ၢ်ကသးဝံၣ်တယုၢ်အံၤစ့ၢ်ကီး ဘၣ်တၢ်ပာ်ဖျါထီၣ်အီၤလဲၣ်. တနံၤညါအံၤ တၢ်အဆၢဖျါဝဲဒၣ်လီၤတံၢ်လီၤဆဲး လၢပကဟံးန့ၢ် ဒီးပကမၤလိသကိး ဖီဒ့ၣ်ညါအဂ့ၢ်န့ၣ်လီၤ. ဒီးပမ့ၢ်ကွၢ်က့ၤတၢ်လၢဖီဒ့ၣ်ညါန့ၣ် အဝဲဒၣ် ဘၣ်မဲထီၣ်ဝဲဒၣ်လၢ ပကတဲလၢ တၢ်လုၢ်တၢ်တြီၤ ဘၣ်အိၣ်လၢတၢ်အကတံာ်ကစုာ်, တၢ်ကီတၢ်ခဲသ့ၣ်တဖၣ်ဝးတရံးအီၤဒ်အမ့ၢ် ပကတဲလၢ တၢ်ဆူၣ်တၢ်မဲသ့ၣ်တဖၣ်အကျါ ဘၣ်ဖီထီၣ် ဘၣ်မူထီၣ်ဝဲဒၣ်နးနးကျံၤကျံၤန့ၣ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်အတိဖျိတၢ်သ့ၣ်တဖၣ်အံၤဝံၤအလီၢ်ခံန့ၣ်ဒီး တၢ်အိၣ်မူလၢအိၣ်လၢ တၢ်လုၢ်တၢ်တြီၤ, အိၣ်လၢတၢ်ဆူၣ်တၢ်မဲ, အိၣ်လၢတၢ်လီၢ်လၢအကီအခဲ, ဘၣ်ဆၣ်သနာ်က့ဒီး ဒ်ပတဲအသိးလီၤ တုၤမ့ၢ် ဘိၣ်ထီၣ်ဖီထီၣ် အဆၢကတီၢ်န့ၣ် ပထံၣ်ဘၣ် တၢ်လၢဖီဒ့ၣ်ညါန့ၣ် ဘၣ်အိၣ်ဝဲဒၣ်လၢတၢ်လီၢ်လၢအထီၣ်ထီဝဲ, ဘၣ်အိၣ်ဝဲဒၣ်လၢ တၢ်လီၢ်လၢအမ့ၢ်ဝဲဒၣ် ပှၤမၤမူးသးဖှံ, ပှၤဟ့ၣ်လိာ်သကိးပှၤသး, ဒီးပှၤဟ့ၣ်အဒိန့ၣ် ဒ်သိးဒီးစီၤပၤမူးပှဲၤ, ဒ်သိးဒီးမူးပှဲၤတခါဒၣ်တခါလၢ်လၢ်န့ၣ် ပထံၣ်ဘၣ်လၢ ဖီဒ့ၣ်ညါအံၤန့ၣ် န့ၢ်ဘၣ်ဝဲဒၣ်တၢ်အလီၢ်, ဒီးမ့ၢ်စ့ၢ်ကီးဖီတကလုာ်လၢ ဘၣ်တၢ်အဲၣ်အီၤဒိၣ်မး, ပှၤကညီအဲၣ်အီၤဒိၣ်မး, ဒီးအိၣ်ဒီးအလုၢ်အပှ့ၤဒိၣ်နီၢ်မး, အိၣ်ဒီးအလုၢ်အပှ့ၤဒိၣ်နီၢ်မးန့ၣ်လီၤ. တနံၤညါအံၤ ဘၣ်ထွဲဒီးတၢ်ကစီၣ်န့ၣ်ဒီး ယဆိကမိၣ် တလါညါအံၤမ့ၢ်ဝဲဒၣ်လါမ့ၤ, စီၤလါမ့ၤ လၢပကမၤလိန့ၢ်တၢ်လၢလါမ့ၤအပူၤန့ၣ် တၢ်မနုၤအိၣ်လဲၣ်. ယဃုဖး ဒီးယထံၣ်ဝဲဒၣ် မ့ၢ်ကဖီဒ့ၣ်ညါအဂ့ၢ်, ဖီဒ့ၣ်ညါအဂ့ၢ် ဘၣ်တိဖျိတၢ်ကီကီခဲခဲလီၤ. အဃိဒီး တနံၤညါအံၤ တၢ်ဂ့ၢ်အခိၣ်တီ, တၢ်ဂ့ၢ်အခိၣ်သ့ၣ်လၢပကမၤလိသကိးန့ၣ်မ့ၢ်ဒၣ် တၢ်အလုၢ်အပှ့ၤလီၤ. တၢ်အလုၢ်အပှ့ၤ တၢ်အလုၢ်အပှ့ၤ, ယနာ်လၢပဝဲကိးဂၤဒဲး ပတိၢ်န့ၢ်အီၤဘၣ် ဒီးပတိၢ်န့ၢ်အီၤညီကစီဒီလီၤ. တမ့ၢ်တၢ်လၢအကီဘၣ်, တၢ်ကတိၤလၢအမ့ၢ်ဝဲဒၣ် တၢ်အလုၢ်အပှ့ၤန့ၣ်လီၤ. ဒီးတၢ်ကတိၤဖိသၢဖျၢၣ် လၢတၢ်နီၤဖးလၢပကမၤလိအီၤန့ၣ် မ့ၢ်ဒၣ်ဒ်လာ်အံၤအသိးန့ၣ်လီၤ. မ့ၢ်ဝဲဒၣ်ကလီၤဝါအတၢ်ကတိၤလၢအမ့ၢ်ဝဲဒၣ် May, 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 May အကျါတၢ်ကတိၤလၢအမ့ၢ်ဝဲဒၣ် M တၢတဖျၢၣ်န့ၣ်မ့ၢ်ဝဲဒၣ် Mighty fortress is our God. ဒ်သိးဒီး နလုၢ်နပှ့ၤကအိၣ်, ဒ်သိးဒီးနလုၢ်နပှ့ၤကထီၣ်အဂီၢ်န့ၣ် တနံၤညါအံၤ တၢ်လၢနကဘၣ်သ့ၣ်ညါအဒိၣ်ကတၢၢ်တခါန့ၣ်မ့ၢ်ဝဲဒၣ် ယွၤမ့ၢ်ဝဲဒၣ်ပတိာ်ခၢၣ်သနၢၣ်လၢအဂ့ၤကတၢၢ်န့ၣ်လီၤ. ကစၢ်ယွၤမ့ၢ်ဝဲဒၣ်ပတိာ်တၢ်အိၣ်, က ကစၢ်ယွၤမ့ၢ်ဝဲဒၣ် ပတိာ်ခၢၣ်သနၢၣ် လၢအမ့ၢ်ကစၢ် လၢအံးကွၢ်ပှၤ, အိၣ်ဆၢထၢၣ်ဂၢၢ်ကျၢၤလၢပမဲာ်ညါ, ဒီးကဒုးလီၤဃံၤပဒုၣ်ပဒါ လၢအစိကမီၤတဂၤအံၤန့ၣ် ပဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. အန့ၣ် M အခီပညီမ့ၢ်ဝဲဒၣ် Mighty Fortress is our God န့ၣ်လီၤ. စီၤ ပကကွၢ်က့ၤ တၢ်ကတိၤလၢမ့ၢ်ဝဲဒၣ် fortress, mighty fortress ဘၣ်ဃးဒီး တိာ်ခၢၣ်သနၢၣ် တိာ်ဧိၤတၢ်ဧိၤ, တၢ်ကတိၤတခါအံၤန့ၣ် ဘၣ်တၢ်သူအီၤလၢလံာ်စီဆှံပူၤအါကတၢၢ် ဒီးပှၤသူအီၤအါကတၢၢ်န့ၣ်မ့ၢ်ဒၣ် စီၤပၤစီၤဒၤဝံးလီၤ. စီၤဒၤဝံး သ့ၣ်ညါဝဲဒၣ်လီၤတံၢ်လီၤဆဲး လၢကစၢ်ယွၤ လၢအဝဲ ဘါဝဲကစၢ်ယွၤလၢအနာ်ဝဲတဂၤအံၤန့ၣ် မ့ၢ်ကစၢ်လၢအဆှၢအီၤ, မ့ၢ်ကစၢ်လၢအမၤဘံၣ်မၤဘၢအီၤ, မ့ၢ်ကစၢ်လၢအအဲၣ်အီၤ, ဒီးမ့ၢ်ကစၢ်ထဲတဂၤလၢအဒုးပူၤဒုးဖျဲးအီၤလၢဒုၣ်ဒါတၢ်မၤသံမၤဝီသ့ၣ်တဖၣ်အစုပူၤ. အအံၤစီၤဒၤဝံးအဝဲဒၣ်သ့ၣ်ညါဝဲလီၤတံၢ်လီၤဆဲး. အဃိဒီး ပမ့ၢ်ကွၢ်က့ၤလၢလံာ်ထါစံးထီၣ်ပတြၢၤအယုၢ်ပူၤတၢ်ကွဲးသ့ၣ်တဖၣ် စီၤဒၤဝံးအဝဲဒၣ်ပာ်ဖျါထီၣ်ဝဲဒၣ် ယွၤမ့ၢ်ယတိာ်ဧိၤတၢ်ဧိၤ, ယွၤမ့ၢ်ယတၢးထီၣ်ထီ, ယွၤမ့ၢ်မနုၤမနုၤသ့ၣ်တဖၣ် အါဒၣ်တက့ၢ်ပထံၣ်ဘၣ် လၢအမ့ၢ်ဝဲဒၣ်လံာ်ထါစံးထီၣ်ပတြၢၤအယုၢ်အပူၤ လၢဘၣ်တၢ်ကွဲးလံာ်စီဆှံအဆၢသ့ၣ်တဖၣ်လၢပဖးဘၣ်န့ၣ်လီၤ. အဒိန့ၣ်ပကကွၢ်လၢထါစံးထီၣ်ပတြၢၤအယုၢ် 31 အဆၢဖိ 3, လံာ်ထါစံးထီၣ်ပတြၢၤအယုၢ် 31 အဆၢဖိ 3 အပူၤန့ၣ် ပကထံၣ်ဘၣ် ကစၢ်အကလုၢ်ကထါပာ်ဖျါဝဲဒၣ် လီၤတံၢ်လီၤဆဲးဒ်အံၤန့ၣ်လီၤ. 31 အဆၢဖိ 3 န့ၣ်တဲဝဲဒၣ်, အဂ့ၢ်ဒ်အံၤ, နမ့ၢ်ယလ့, ဒီးယတိာ်ဧိၤတၢ်ဧိၤလီၤ. မၤသးဒ်န့ၣ်ဒီး, မ်နဆှၢယၤ, ဒီးမိၢ်ယၤလၢနမံၤအဃိန့ၣ်တက့ၢ်. မ်နဆှၢယၤ, ဒီးမိၢ်ယၤလၢနမံၤအဃိန့ၣ်တက့ၢ်. အသီတဆၢပမ့ၢ်ကွၢ်ပကထံၣ်ဘၣ်လၢထါစံးထီၣ် 18 အဆၢဖိ 1 ဒီး 2 ဖဲန့ၣ်န့ၣ်တဲဝဲဒၣ်, ယအဲၣ်နၤ, ယဂံၢ်ယဘါယွၤဧၢ, ယွၤမ့ၢ်ယလ့ဒီးယတိာ်, ဒီးယတၢ်မၤပူၤမၤဖျဲးယၤ, ယကစၢ်, ယလၢၢ်, ယကသန့ၤယသးလၢအီၤ, ယကတီၤတဘ့ၣ်, ဒီးယတၢ်အုၣ်က့ၤခီၣ်က့ၤယၤအနၢၤ, ယတၢးထီၣ်ထီန့ၣ်လီၤ. တနံၤညါအံၤ, ဘၣ်မနုၤအဃိ စီၤဒၤဝံးအဝဲဒၣ် ကဘၣ်ပာ်ပနီၣ်ဝဲဒၣ် ကစၢ်ယွၤဒ်အမ့ၢ်ဝဲဒၣ် အတိာ်ဧိၤတၢ်ဧိၤ, ကစၢ်ယွၤဒ်အမ့ၢ်တၢ်အဂၢၢ်အကျၢၤတၢ်ခၢၣ်သနၢၣ်လဲၣ်န့ၣ်, အဝဲဒၣ်အနီၢ်ကစၢ်ဒၣ်အတၢ်အိၣ်မူ လၢလဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်အပူၤန့ၣ်, အဝဲဒၣ်ကိးထီၣ်ကစၢ်ယွၤ ကိးထီၣ်ကစၢ်ယွၤ, ဒီးကစၢ်ယွၤဒိကနၣ်အတၢ်ကိးထီၣ်, ကစၢ်ယွၤစံးဆၢအီၤတဘျီဘၣ်တဘျီ တဘျီဘၣ်တဘျီ လၢအတၢ်ကိးထီၣ်အပူၤန့ၣ်လီၤ. ပမ့ၢ်ကွၢ် ဖဲလံာ် 1 ၡမူၤအ့လး အဆၢဒိၣ် 23 အပူၤန့ၣ်, ဖဲန့ၣ်န့ၣ်ပထံၣ်ဘၣ်လၢ စီၤဒၤဝံး အဝဲဒၣ်သံကွၢ်တၢ်လၢကစၢ်ယွၤ, သံကွၢ်တၢ်လၢကစၢ်ယွၤ လၢအဆၢဖိ 2 န့ၣ်တဲဝဲဒၣ်, စီၤဒၤဝံးသံကွၢ်တၢ်လၢယွၤဒီးစံးဝဲဒၣ်, ယကလဲၤကျီကွံာ်ပှၤဖလံၡသးဖိန့ၣ်, ဒီးအုၣ်က့ၤခီၣ်က့ၤကံလၤဧါ. ဒီးယွၤစံးဘၣ်စီၤဒၤဝံး, လဲၤတၢ်, ဒီးအုၣ်က့ၤခီၣ်က့ၤကံလၤန့ၣ်တက့ၢ်. စီၤဒ်သိးဒီး အဝဲဒီးအပှၤသ့ၣ်တဖၣ် ကလဲၤထီၣ် ဒီးကျီကွံာ် ပှၤဖလံၡသးဖိသ့ၣ်တဖၣ်, ပှၤဖလံၡသးဖိသ့ၣ်တဖၣ် လၢအအိၣ်လၢကံလၤအပူၤ, သံကွၢ်ဝဲကစၢ်ယွၤဝံၤတဘျီလံ ကစၢ်ယွၤ ဖဲန့ၣ်န့ၣ်ကစၢ်ယွၤတဲအီၤ, စီၤဒၤဝံး လဲၤတၢ် ဒီးအုၣ်က့ၤခီၣ်က့ၤကံလၤတက့ၢ်. အိၣ်ဖဲန့ၣ်န့ၣ် အဝဲဒၣ်မၤလီၤတံၢ်က့ၤဝဲဒၣ် အတၢ်ကတိၤတၢ်ဒီးကစၢ်ယွၤ အသီကဒီးတဘျီ. ဖဲန့ၣ်န့ၣ် လၢအဆၢဖိ 3 န့ၣ်တဲဝဲဒၣ်, အဆၢဖိ 4 န့ၣ်တဲဝဲဒၣ်, ဒီးစီၤဒၤဝံးသံကွၢ်ကဒီးတၢ်လၢယွၤလီၤ. ယွၤစံးဆၢတၢ်စံးဝဲဒၣ်, ဂဲၤဆၢထၢၣ်, လဲၤလီၤဆူကံလၤတက့ၢ်. အဂ့ၢ်ဒ်အံၤ, ယကဟ့ၣ်လီၤပှၤဖလံၡသးဖိလၢနစုပူၤလီၤ. တဘျီသံကွၢ်ဝဲ, ကစၢ်ယွၤစံးဆၢအီၤဘၣ်ဆၣ် အဝဲဒၣ် confirm က့ၤဝဲဒၣ်ကစၢ်ယွၤအတၢ်စံးဆၢခံဘျီတဘျီ လၢအတၢ်သံကွၢ်. ဒီးပထံၣ်ဘၣ်လၢကစၢ်ယွၤ ဆှၢပူၤဆှၢဖျဲးအီၤလီၤလိၢ်လီၤလး. ပမ့ၢ်ဆဲးဖးကွၢ်လၢ 23 ယဲၢ်အဖီလာ်ဆူမဲာ်ညါန့ၣ် ပကထံၣ်ဘၣ် စီၤစီလူး, စီၤပၤစီၤစီလူး သ့ၣ်ညါလၢအဝဲဒၣ်မၤန့ၢ်ဝဲဒၣ်အိၣ်လၢကံလၤအပူၤန့ၣ်ဒီး ဒုၣ်ဒါသ့ၣ်တဖၣ်ကဝီၤဃာ် ဒ်သိးဒီးကဟဲမၤသံ စီၤဒၤဝံးန့ၣ်လီၤ. ဘၣ်ဆၣ်တနံၤညါအံၤယွၤလၢစီၤဒၤဝံးနာ်ဝဲဒီးစီၤဒၤဝံးဘါဝဲန့ၣ်မ့ၢ်ယွၤလၢအမ့ၢ်ဝဲဒၣ် တိာ်တၢ်ဧိၤ, တိာ်ခၢၣ်သနၢၣ်အဂ့ၤကတၢၢ် လၢစီၤဒၤဝံးအဂီၢ်အဃိဒီး ပထံၣ်ဘၣ်လၢစီၤဒၤဝံးမၤနၢၤတၢ် အတၢ်အိၣ်မူအလုၢ်အပှ့ၤ ထီၣ်ဝဲဒၣ်ရုၢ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 ်န့ၣ်လီၤ. တနံၤညါအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤသူၣ်ဘီၣ်သးစၢ်သ့ၣ်တဖၣ်, တၢ်အလုၢ်အပှ့ၤန့ၣ် မ့ၢ်တၢ်လၢအရ့ဒိၣ်လီၤ. ပမ့ၢ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်ဒီး ပအိၣ်ဒီးပလုၢ်ပပှ့ၤဒၣ်ဝဲလၢကစၢ်ယွၤပာ်လီၤန့ၢ်ပှၤလီၤ. အဃိဒီး တနံၤညါအံၤ ပှၤလၢအတသ့ၣ်ညါကစၢ်ယွၤလၢအမ့ၢ် တိၢ်ဧိၤတၢ်ဧိၤ ကစၢ်ယွၤလၢအမ့ၢ်ပှၤလၢအဆှၢပှၤလၢပသးသမူအတၢ်လဲၤ, ပှၤလၢအတသ့ၣ်ညါကစၢ်ယွၤဒ်အမ့ၢ်ပှၤလၢကနဲၣ်န့ၢ်ပကျဲလၢပကလဲၤတၢ်ဆူညါန့ၣ်ဒီး လီၤတံၢ်လီၤ. တၢ်လုၢ်တၢ်ပှ့ၤ အဒိၣ်ကတၢၢ်လၢအမ့ၢ်ဝဲဒၣ် ပတၢ်အိၣ်မူအလုၢ်အပှ့ၤအံၤန့ၣ် ကလီၤဝဲဒၣ်ကွ့ၢ်ကွ့ၢ် လၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ်လီၤ. ဒီးတၢ်နီၤဖးတၢတခါလၢအမ့ၢ်ဝဲဒၣ် M, Mighty Fortress is our God. ဒ်သိးဒီးပကမ့ၢ်သူၣ်ဘီၣ်သးစၢ်သ့ၣ်တဖၣ် လၢအိၣ်ဒီးတၢ်အိၣ်မူအလုၢ်အပှ့ၤအဂီၢ်န့ၣ် သ့ၣ်ညါ ယွၤနကစၢ်လၢအမ့ၢ်တိာ်ခၢၣ်သနၢၣ်အဂ့ၤကတၢၢ်လၢနတၢ်အိၣ်မူအဂီၢ်န့ၣ်တက့ၢ်. ခံခါတခါ, ခံခါတခါန့ၣ် A, M A Y, May. အဃိန့ၣ်ဒီး A လၢအမ့ၢ်ဝဲဒၣ် Abide in Jesus, Abide in Jesus. တၢ်ကတိၤလၢအမ့ၢ်ဝဲဒၣ် abide န့ၣ် မ့ၢ်ဒၣ်တၢ်ယိယိဖိလီၤ. မ့ၢ်ဒၣ်တၢ်ယိယိဖိလီၤ. ပမ့ၢ်တဲလၢ ပှၤကညီကျိာ်ဒ်န့ၣ် ကမ့ၢ်ဝဲဒၣ် ပကဘၣ်အိၣ်စဲဘူး ဒီးပကစၢ်ခရံာ်န့ၣ်လီၤ. အိၣ်စဲဘူး ဒီးပကစၢ်ခရံာ်. ကစၢ်အကလုၢ်ကထါတၢ်မ့ၢ်တၢ်တီ ဖဲလံာ်ယိၤဟၣ်အဆၢဒိၣ် 15 အပူၤန့ၣ် ပမ့ၢ်ဖးကွၢ်လၢ အခီၣ်ထံးအဆၢသ့ၣ်တဖၣ်န့ၣ် ပကထံၣ်ဘၣ် ကစၢ်တဲဝဲဒၣ် ယဲဒၣ်အံၤ ယမ့ၢ်စပံးမုၢ်နီၢ်နီၢ်, ဒီးယပၢ်မ့ၢ်ပှၤပၢၤစပံးမုၢ်အလီၢ်လီၤ. ကယဲၢ်ဒ့လၢယလိၤလၢအတသၣ်ထီၣ်ဘၣ်ဝဲန့ၣ် ပဲာ်ကွံာ်ဝဲ, ဒီးကယဲၢ်ဒ့လၢအသၣ်ထီၣ်ဝဲန့ၣ် ဒ်သိးအကသၣ်အါထီၣ်ဒီး ပဲာ်ဃိကဆှီထီၣ်ဝဲဒၣ်လီၤ. ယဲၢ်န့ၣ်တဲဝဲဒၣ် ယဲဒၣ်အံၤ ယမ့ၢ်စပံးမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ် သၣ်ထီၣ်ဝဲဒၣ်အါဖျၢၣ်လီၤ. အန့ၣ်ပကိးလၢအမ့ၢ်ဝဲဒၣ် abide in Jesus. ပှၤလၢအအိၣ်လၢကစၢ်အပူၤ, ဒီးကစၢ်အိၣ်လၢအပူၤသ့ၣ်တဖၣ်န့ၣ် သၣ်ထီၣ်ဝဲဒၣ်အါဖျၢၣ်လီၤ. ဒ်ပစံးတၢ်အသိး, ပှၤလၢအအိၣ်လၢကစၢ်အပူၤ ဒီးကစၢ်အိၣ်လၢအပူၤသ့ၣ်တဖၣ်န့ၣ် အိၣ်ဒီးအလုၢ်အပှ့ၤဒၣ်ဝဲ, ဒီးမ့ၢ်ပှၤသ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ယဖးဘၣ်တၢ်ကွဲးဖိတခါလၢ ဆရာအောင်သင်း, ပှၤကွဲးလံာ်မံၤဟူသၣ်ဖျါ လၢတၢ်ဟ့ၣ်ဂံၢ်ဟ့ၣ်ဘါ သရၣ်အောင်သင်း, အဝဲတဲဝဲဒၣ်တၢ်ကတိၤဖိယိယိလီၤ. တဲဝဲဒၣ် တၢ်လၢအလုၢ်အပှ့ၤအိၣ်သ့ၣ်တဖၣ်အိၣ်အသိးန့ၣ်, တၢ်လၢအလုၢ်အပှ့ၤတအိၣ်လၢအမ့ၢ်ဝဲဒၣ်တၢ်ကမှံၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ဟ့ၣ်ဝဲဒၣ်တၢ်အဒိ, တၢ်လၢနွါအ့ၣ်န့ၣ် နမ့ၢ်လဲၤယီၢ်ဘၣ်အီၤန့ၣ် မတၤမးတပာ်လုၢ်ပာ်ပှ့ၤအီၤဘၣ်ဒီး ပှၤသးဘၣ်အီၤခဲလၢာ်လီၤ. တုၤမ့ၢ်နယီၢ်ဘၣ်နွါအ့ၣ်န့ၣ် နဘၣ်လဲၤသ့နခီၣ်လီၤ. ဘၣ်ဆၣ် နွါအ့ၣ် လၢဘၣ်တၢ်မၤဂ့ၤထီၣ်က့ၤအီၤ ဒီးဘၣ်တၢ်ဆိးကါသူအီၤ ဒ်အမ့ၢ်ဝဲဒၣ် မံၤအီစၢ်, မံၤအီစၢ်သ့ၣ်တဖၣ်အံၤန့ၣ် ပထံၣ်ဘၣ်လၢကဲထီၣ်တၢ်ဘျုးတၢ်ဖှိၣ် ဒီးအိၣ်ဒီးအလုၢ်အပှ့ၤ လၢဘၣ်တၢ်ပှ့ၤအီၤစ့ၢ်ကီးန့ၣ်လီၤ. ဒ်န့ၣ်အသိး အဝဲဟ့ၣ်ဝဲဒၣ်တၢ်အဒိအသီတခါလၢအမ့ၢ်ဝဲဒၣ် ဃီၣ်သိ, ဃီၣ်သိလၢပဖုပခိၣ်သုန့ၣ် ကဘၣ်အိၣ်ဒၣ်လၢနခိၣ်အလိၤလီၤ. ဃီၣ်သိလၢအလီၤလၢတၢ်ဖီလာ်န့ၣ်ဒီး မတၤမးတထၢဒီးမတၤမးတသူက့ၤလၢၤဘၣ်. ပှၤထွါကွံာ်လၢတၢ်ကံးညာ် ပှၤမၤကဆှဲကဆှီထီၣ်က့ၤအီၤလီၤ. ဒ်န့ၣ်အသိး powder လၢပသူအီၤ, powder လၢပသူအီၤန့ၣ် ပဘၣ်ဖှူဒၣ်ပနီၢ်ကစၢ်လီၤ. Powder လၢအလီၤလၢမဲာ်ထံကလၤ, powder လၢအလီၤလၢတၢ်ဖီလာ်န့ၣ် မတၤမးတသူက့ၤအီၤလၢၤဘၣ်. အလုၢ်အပှ့ၤတအိၣ်လၢၤဘၣ်. အလုၢ်အပှ့ၤအိၣ်ဒၣ်လီၤလၢနတီၢ်ထီၣ်အီၤလၢနလိၤအဆၢကတီၢ်န့ၣ်လီၤ. အဃိဒီး အဝဲဒၣ်လၢခံကတၢၢ်န့ၣ် က့ၤဆိက့ၤဝဲဒၣ် က့ၤမၤကတၢၢ်က့ၤဝဲဒၣ်ဒ်လဲၣ်န့ၣ် အလုၢ်အပှ့ၤစံးတၢ်န့ၣ် တဲဝဲဒၣ်တၢ်လီၢ်ကမၣ်အဃိသတးန့ၣ် ကဲထီၣ်ဝဲဒၣ်လၢအိၣ်ဒီးတအိၣ်န့ၣ်လီၤ. အဒိန့ၣ် နွါအ့ၣ် မ့ၢ်အိၣ်ဒၣ်လီၤလၢ နွါအ့ၣ်အလီၢ်လၢကဘၣ်တၢ်သူဆိးကါက့ၤအီၤဒ်အမ့ၢ်ဝဲဒၣ် ဟီၣ်ခိၣ်ညၣ်ထံး မံၤအီစၢ်အဂီၢ်န့ၣ် အိၣ်ဒီးအလုၢ်အပှ့ၤလီၤ. ဘၣ်ဆၣ် မ့ၢ်တအိၣ်လၢတၢ်လီၢ်တခါန့ၣ်ဘၣ်ဒီး ကဲထီၣ်ဝဲဒၣ် တၢ်လၢအလုၢ်အပှ့ၤအိၣ်တသ့ဝဲဘၣ်န့ၣ်လီၤ. စီၤ တၢ်လီၢ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်အိၣ်အလီၢ်န့ၣ် သ့အရ့ဒိၣ်လီၤ. ပကဘၣ်ပာ်သူၣ်ပာ်သးလီၤ. ပမ့ၢ်အဒ့အဖီသ့ၣ်တဖၣ်လီၤ. အဒ့အဖီသ့ၣ်တဖၣ်တအိၣ်လၢထူၣ်မိၢ်ပှၢ်အလိၤဘၣ်န့ၣ် တၢ်တခါအံၤန့ၣ်ကမ့ၢ်တၢ်မနုၤလဲၣ် ပကဆိကမိၣ်သကိး. အဒ့အဖီလၢတအိၣ်လၢထူၣ်မိၢ်ပှၢ်အလိၤဘၣ်န့ၣ် ပကကဲထီၣ်တၢ်မနုၤလဲၣ်. လံာ်စီဆှံတဲဝဲဒၣ် ရှဲရှဲလဲလဲလီၤ. တဲဝဲဒၣ်ဒုဒုလီၤ. တဲဝဲဒၣ် ပှၤမ့ၢ်တအိၣ်တဆိးဘၣ်လၢယပူၤဘၣ်ဒီး ကဘၣ်တၢ်ညိကွံာ်အီၤ, ဒ်တၢ်အဒ့အသိး, ဒီးကဃ့ထီၣ်ကွံာ်ဝဲလီၤ. ဒီးပှၤကထၢဖှိၣ်အီၤ, ဒီးဖၢလီၤအီၤလၢမ့ၣ်အူအပူၤ, ဒီးမ့ၣ်အူကအီၣ်ကွံာ်အီၤလီၤ. ရှဲရှဲဖိလီၤ. တၢ်လီၢ်သ့အရ့ဒိၣ်လီၤ. တနံၤညါအံၤ သူၣ်ဘီၣ်သးစၢ်သ့ၣ်တဖၣ် ကဘၣ်အိၣ်လၢတၢ်ဘူၣ်တၢ်ဘါအလီၢ်န့ၣ်ဒီး ပထံၣ်ဘၣ်လၢ ဟဲတတုၤဘၣ် တနီၤနီၤလၢတၢ်ဖံးတၢ်မၤတၢ်တချုးတဒါအဃိမ့ၢ်ကစီဒီ, ဘၣ်ဆၣ်သနာ်က့ဒီးတနီၤနီၤလၢတၢ်တအဲၣ်ဒိးဟဲဧါ, မ့တမ့ၢ်တၢ်မနုၤမနုၤ အိၣ်ဝဲဒၣ်. အဃိဒီးပဘၣ်ပာ်သူၣ်ပာ်သး တၢ်လီၢ်သ့အရ့ဒိၣ်လီၤ. ပအိၣ်တၢ်အလီၢ်မ့ၢ်ဘၣ်န့ၣ်ဒီး ပကအိၣ်ဒီးတၢ်အိၣ်မူအလုၢ်အပှ့ၤ, ဒီးကဒိၣ်ထီၣ်ဝဲဒၣ်ရုၢ်ရုၢ် လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. နေရာမှားလို့တော့ မဖြစ်ဘူး။ နေရာမှားလို့တော့ မဖြစ်ဘူး။ နေရာမှားရင် တန်ဖိုးက ကျသွားလိမ့်မယ်။ နေရာမှန်ဖို့ လိုတယ်။ အဃိဒီးတၢ်ခံခါတခါလၢအမ့ၢ်ဝဲဒၣ် A န့ၣ်မ့ၢ်ဝဲဒၣ် abide in Jesus. နအိၣ်စဲဘူးဒီးကစၢ်န့ၣ်မ့ၢ်တၢ်လၢအဂ့ၤကတၢၢ်လီၤ. နအိၣ်ယံာ်ဒီးကစၢ်န့ၣ် တမ့ၢ်တၢ်ဂ့ၤလၢနဂီၢ်ဘၣ်. နလုၢ်နပှ့ၤကလီၤ, နတၢ်အိၣ်မူ နကျဲကမၣ်ဝဲဒၣ်သ့. အဃိဒီးမ်ပကပာ်သူၣ်ပာ်သး လၢတၢ်အလုၢ်အပှ့ၤအံၤန့ၣ်စ့ၢ်ကီးန့ၣ်တက့ၢ်. သၢခါတခါဒီးအကတၢၢ်တခါလီၤ. မ့ၢ်ဝဲဒၣ် Y လီၤ. M A Y May. တနံၤညါအံၤလါမ့ၤ ဒ်သိးဒီးပကတိၢ်န့ၢ်ဖံးဃာ်အီၤ လါမ့ၤ, မးမးယၤယၤန့ၣ် Y, M A Y May န့ၣ် Y. Y န့ၣ်မ့ၢ်ဝဲဒၣ် yield not to temptation, yield not to temptation. တဘၣ်ဟ့ၣ်လီၤနသးဆူတၢ်လ့ပစီအပူၤတဂ့ၤ. တဘၣ်ဟ့ၣ်လီၤနသးဆူတၢ်လ့ပစီအပူၤတဂ့ၤ. ထါသးဝံၣ်တယုၢ်တဲဝဲဒၣ်, ဆူတၢ်လ့ပစီန့ၣ်, ဆူတၢ်လ့ပစီန့ၣ် ဟ့ၣ်သးတဂ့ၤ. တဘၣ်ဟ့ၣ်လီၤနသးနီတစဲးတဂ့ၤ. ဆူတၢ်လ့ပစီအံၤန့ၣ် တဘၣ်ဟ့ၣ်တၢ်နီတမံၤတဂ့ၤ. အအံၤကကဲထီၣ်ဝဲဒၣ် တၢ်ကီတၢ်ခဲလၢနဂီၢ်ဘၣ်ဖုးအဃိလီၤ. ဒီးတနံၤညါအံၤအါတက့ၢ် တၢ်လ့ပစီဘၣ်ပှၤအကျါန့ၣ် ပထံၣ်ဘၣ်တၢ်လ့ပစီဘၣ်သူၣ်ဘီၣ်သးစၢ်န့ၣ် အပျီၣ်ကတၢၢ်လီၤ. ဘၣ်ဒုးဘၣ်ပှၤကိးဂၤဒဲးကစီဒီ ဘၣ်ဆၣ်သနာ်က့ပထံၣ်ဘၣ် တၢ်လ့ပစီဘၣ်အကျါ တၢ်လ့ပစီဘၣ်တၢ်လ့ပစီအမုာ်ကတၢၢ်န့ၣ် မ့ၢ်ဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတး သူၣ်ဘီၣ်သးစၢ်သ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်လ့ပစီ ဒီးဘၣ်တၢ်လ့ပစီအီၤလဲၣ်န့ၣ် တၢ်ဂ့ၢ်ဖိလၢယဖးဘၣ်အီၤနွံဘီန့ၣ်ဒီး ယအဲၣ်ဒိးဒုးသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. တဲဒၣ်ခီဖျိလၢ ပမ့ၢ်ပှၤလၢအသးအနံၣ်အလါစၢ်အဃိ တၢ်တခါအံၤန့ၣ် တၢ်လ့ပစီမၤနၤသ့မုာ်လီၤ လၢနသးစၢ်ဒ်န့ၣ်. တဘျီန့ၣ် ပအဲၣ်ဒိးဟးစၢတၢ်, ပအဲၣ်ဒိးဟးမၤကွၢ်တၢ်, ပအဲၣ်ဒိးဟး ပကတဲလဲၣ် မၤလၢပခိၣ်တလိၤသ့ၣ်တဖၣ်အိၣ်ဝဲဒၣ်. အတၢ်တခါအံၤန့ၣ် ပကဘၣ်ပာ်သူၣ်ပာ်သးက့ၤ ဒ်သိးဒီးပကနုာ်ဘၣ် ပကလီၤဘၣ်လၢတၢ်လ့ပစီအပူၤအဂီၢ်န့ၣ် ပသးအနံၣ်အလါန့ၣ် မ့ၢ်တၢ်လၢအရ့ဒိၣ်. ခံခါတခါန့ၣ် မ့ၢ်ဝဲဒၣ် ခီဖျိလၢပဂ့ၢ်အဃိန့ၣ်လီၤ. ခီဖျိလၢပဂ့ၢ်အဃိ တၢ်လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါဂ့ၤ လၢနီၢ်ခိ လၢသူၣ်လၢသးလီၤ. အဃိဒီးပဘၣ်ပာ်သူၣ်ပာ်သး လၢတၢ်ဂ့ၢ်အံၤ တၢ်ဂ့ၢ်တခါအံၤအဃိန့ၣ်ဒီး တၢ်လ့ပစီန့ၣ် ဘၣ်ပှၤသ့ဝဲဒၣ်ညီညီဘှီဘှီန့ၣ်လီၤ. အဃိပဘၣ်ပာ်သူၣ်ပာ်သး ဒီးသၢခါတခါန့ၣ်မ့ၢ်ဝဲဒၣ် ခီဖျိလၢပတၢ်ဂုာ်ကျဲးစၢး ဒီးပတၢ်မၤနၢၤသ့ၣ်တဖၣ်အဃိန့ၣ် တၢ်လ့ပစီဟဲဘၣ်ပှၤသ့. ပှၤတနီၤနီၤအိၣ်ဒီး ပှၤတနီၤနီၤမ့ၢ်ဝဲဒၣ်သးစၢ်လီၤ. ဘၣ်ဆၣ်အိၣ်ဒီးအလီၢ်အလၤဖးဒိၣ်, အိၣ်ဒီးအတၢ်ဖံးတၢ်မၤဖးဒိၣ်, မ့ၢ်ပှၤလၢအဖျဲး မ့ၢ်ပှၤလၢအကူၣ်ဘၣ်ကူၣ်သ့, ဘၣ်ဆၣ်တၢ်လ့ပစီမၤဘၣ်အီၤတဘျီလီၤ. လီၤထွံဝဲဒၣ်လၢတၢ်လ့ပစီအပူၤ ပှၤဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဘၣ်ပာ်သူၣ်ပာ်သးန့ၣ်လီၤ. လွံၢ်ခါတခါန့ၣ်မ့ၢ်ဝဲဒၣ်တၢ်ခွဲးတၢ်ယာ်, တၢ်ခွဲးတၢ်ယာ် အခွင့်အရေး တဘျီဘျီတၢ်ခွဲးတၢ်ယာ်သ့ၣ်တဖၣ်အလီၢ်ခံန့ၣ် အိၣ်ဃုာ်ဒီးတၢ်လ့ပစီသ့ၣ်တဖၣ်န့ၣ်လီၤ. တၢ်ခွဲးတၢ်ယာ်အလီၢ်ခံန့ၣ် အိၣ်ဃုာ်ဒီးတၢ်လ့ပစီသ့ၣ်တဖၣ်လီၤ. တၢ်တခါအံၤန့ၣ် ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးယဲၢ်ခါတခါန့ၣ်မ့ၢ်ဝဲဒၣ် ခီဖျိလၢပအိၣ်ယံၤဒီးဟံၣ်ဃီအဃိန့ၣ်လီၤ. အါတက့ၢ်သူၣ်ဘီၣ်သးစၢ်သ့ၣ်တဖၣ် ဖဲလၢပအိၣ်လၢဟံၣ်ပူၤဃီပူၤအခါန့ၣ် ပအိၣ်ဒီးပမိၢ်ပပၢ် ပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ် လၢပဒုးသ့ၣ်နီၣ်ထီၣ်သကိးလိာ်ပသး, ပဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပဘူၣ်သကိးဘါသကိးတၢ်, ပဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ အတၢ်သ့ၣ်တဖၣ်အံၤအဃိန့ၣ်ဒီး အါစုအါဘျီန့ၣ် ပတလီၤဘၣ်လၢတၢ်လ့ပစီ ဘၣ်ဆၣ် ဖဲလၢပအိၣ်တဂၤအဆၢကတီၢ်န့ၣ် ပအိၣ်တဂၤအဆၢကတီၢ်န့ၣ် ပလီၤဘၣ်ဝဲဒၣ်လၢ တၢ်လ့ပစီ တ တၢ်ကွဲန့ၢ်လွဲန့ၢ်သ့ၣ်တဖၣ်အံၤ အပူၤသ့ဝဲဒၣ်ညီညီကဒၣ်, အဂၤပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဃုခါတခါန့ၣ် ပှၤလၢကဟ့ၣ်ကူၣ်ဟ့ၣ်ဖး ကစံးကတိၤသကိးတၢ်ဒီးပှၤတအိၣ်ဘၣ်အဃိလီၤ. ပှၤလၢအကဟ့ၣ်ကူၣ်ပှၤ, ပှၤလၢအကစံးကတိၤတၢ်ဒီးပှၤတအိၣ်အဃိန့ၣ်လီၤ. တဘျီန့ၣ် ပအိၣ်ဒၣ်ပတၢ်တဂၤ, တပိာ်တလိၤပဒဲတဒု, ပှၤဟ့ၣ်ကူၣ်ပှၤစ့ၢ်ကီး ပတတူၢ်လိာ်ဘၣ်. ပအဲၣ်ဒိးမၤတၢ်ပတၢ်လီၤ. ပအဲၣ်ဒိးလဲၤတၢ်ပတၢ်လီၤ. ဒ်န့ၣ်အသိးသ့ၣ်တဖၣ်န့ၣ် တၢ်လ့ပစီ တၢ်လီၤပျံၤလီၤဖုးဒိၣ်မးန့ၣ်လီၤ. ပဘၣ်ပာ်သူၣ်ပာ်သးန့ၣ်လီၤ. မ့ၢ်ဘီတဘီဒီးအကတၢၢ်တဘီန့ၣ် မၤအသး တဘျီဒီးတဘျီ တဘျီဒီးတဘျီ. ယအဲၣ်ဒိးတဲလၢတၢ်လ့ပစီန့ၣ် တမ့ၢ်ထဲမၤဝဲတဘျီဒီးဝံၤဘၣ်. တမ့ၢ်တၢ်ဟဲလ့ပစီပှၤတဘျီဒီးဝံၤဘၣ်. တၢ်တဘျီအံၤမ့ၢ်ဝံၤန့ၣ် ခဲကတဘျီ ကဟဲလ့ပစီပှၤဒ်လဲၣ်ပတသ့ၣ်ညါဘၣ်. ခဲကတဘျီမ့ၢ်ဝံၤန့ၣ် ခဲကတဘျီ ကဟဲလ့ပစီပှၤဒ်လဲၣ်ပတသ့ၣ်ညါဘၣ်. ဒီးကဟဲဝဲဒၣ်တဘျီဘၣ်တဘျီ တဘျီဘၣ်တဘျီ လၢပသးသမူတၢ်လဲၤအပူၤ ဒ်ပမ့ၢ်သူၣ်ဘီၣ်သးစၢ်သ့ၣ်တဖၣ်အသိးန့ၣ်လီၤ. ဒီးပဘၣ်ပာ်သူၣ်ပာ်သးက့ၤလၢတၢ်လ့ပစီသ့ၣ်တဖၣ် လၢပသးသမူအတၢ်လဲၤခီဖျိအပူၤန့ၣ်လီၤ. လံာ် 1 မိၤၡ့ အဆၢဒိၣ် 39 အဆၢဖိ 10, တုၤမ့ၢ်ပတဲလၢလံာ် 1 မိၤၡ့ 39 န့ၣ် ပသ့ၣ်ညါကိးဂၤဒဲးလီၤ. အမ့ၢ်ဝဲဒၣ်စီၤယိၤသးအတၢ်အိၣ်မူလီၤ. 39 အဆၢဖိ 10 န့ၣ်တဲဝဲဒၣ်, ဒီးတၢ်မၤအသးဖဲအကတိၤတၢ်ဒီးစီၤယိၤသး တနံၤဘၣ်တနံၤ, တနံၤဘၣ်တနံၤဒီး, မံလၢအဃၢၤမ့ၢ်ဂ့ၤ, အိၣ်ဒီးအီၤမ့ၢ်ဂ့ၤ, တကနၣ်ဘၣ်အကလုၢ်ဘၣ်. စီၤစီပာ်ဖျါတၢ်လီၤတံၢ်လီၤဆဲး, ဒီးတၢ်မၤအသးဖဲအကတိၤတၢ်ဒီးစီၤယိၤသး တနံၤဘၣ်တနံၤ, တနံၤဘၣ်တနံၤဒီး, တမ့ၢ်တနံၤဘၣ်, တနံၤဘၣ်တနံၤ, တနံၤဘၣ်တနံၤ. တၢ်လ့ပစီန့ၣ် ဘၣ်ဝဲဒၣ်စီၤယိၤသး တနံၤဘၣ်တနံၤ, တနံၤဘၣ်တနံၤ. ဘၣ်ဆၣ်သနာ်က့ဒီး စီၤယိၤသး ဘၣ်မနုၤအဃိ တဟ့ၣ်လီၤအသးဆူတၢ်လ့ပစီအပူၤလဲၣ်န့ၣ်, တနံၤညါအံၤပဘၣ်က့ၤကွၢ်က့ၤ စီၤယိၤသးအတၢ်အိၣ်မူန့ၣ်လီၤ. တၢ်လၢပထံၣ်ဘၣ်လၢစီၤယိၤသးအတၢ်အိၣ်မူန့ၣ် အဝဲအတၢ်အိၣ်မူ ဒ်အမ့ၢ်ပှၤသးစၢ်တဂၤအသိးန့ၣ်ဒီး အိၣ်လၢအလီၢ်လၢအဘၣ် အိၣ်ဒီးယွၤ လၢအမ့ၢ်ဝဲဒၣ် ယွၤလၢ ဂၢၢ်ဝဲကျၢၤဝဲ, ယွၤလၢအမ့ၢ်အတိာ်ခၢၣ်သနၢၣ်န့ၣ် အဝဲဒၣ်ဟံးဃာ်ဖီၣ်ဃာ်ကျၢၤဃာ်ဝဲဒၣ်, ဟံးဃာ်ဂၢၢ်ကျၢၤဝဲဒၣ်လီၤတံၢ်လီၤဆဲး လၢအတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤအဃိဒီး ပထံၣ်ဘၣ်လၢအတၢ်အိၣ်မူန့ၣ် ထီၣ်ဝဲဒၣ် ရူၤရူၤ ရူၤရူၤ တုၤဒၣ်လဲာ်လၢပှၤအါဂၤန့ၣ် ကဘၣ်ပာ်ဂံၢ်ပာ်ဘါအီၤ, ပှၤအါဂၤအဲၣ်ဘၣ်အီၤ, ပှၤအါဂၤန့ၣ် ခီဖျိလၢစီၤယိၤသးအဃိန့ၣ်ဒီး ဒိးန့ၢ်ဘၣ်ဝဲဒၣ် တၢ်မၤစၢၤ လၢတၢ်အီၣ်တၢ်အီသ့ၣ်တဖၣ်အဃိန့ၣ်လီၤ. အဃိဒီး ဟါဒီးကတီၢ်နၣ်ရံၣ်ခဲအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ လၢဘၣ်ဃးဒီးတၢ်အိၣ်မူအလုၢ်အပှ့ၤန့ၣ်လီၤ. ပအိၣ်တၢ်အလီၢ်မ့ၢ်တဘၣ်န့ၣ် ပလုၢ်ပပှ့ၤလီၤသ့ဝဲဒၣ်ညီညီဖိန့ၣ်လီၤ. ဘၣ်ဆၣ်ပအိၣ်တၢ်အလီၢ်မ့ၢ်ဘၣ်အဃိန့ၣ် တနံၤညါအံၤ ပလုၢ်ပပှ့ၤကထီၣ်ဝဲဒၣ်ကွ့ၢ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 ် လၢပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤန့ၣ်လီၤ. ပမ့ၢ်တသ့ၣ်ညါ ယွၤလၢပဘါအီၤတဂၤအံၤလၢအမ့ၢ်ယွၤ လၢအဒိၣ်ဝဲထီဝဲ, ယွၤလၢအမၤစၢၤပှၤသ့, ယွၤလၢအဒီသဒၢပှၤသ့, ယွၤလၢအပာ်ထီၣ်ထီပှၤ, အမၤဒိၣ်ထီၣ်ပလုၢ်ပပှ့ၤသ့လၢပတၢ်အိၣ်မူပူၤအဃိဒ်န့ၣ် တနံၤညါအံၤ ပကစံးလီၤစှၤလီၤသပှၢ်ကတၢၢ်လီၤ. ဒီးတၢ်အကတၢၢ်တဘီလၢအမ့ၢ်ဝဲဒၣ် ပကဘၣ်အိၣ်စဲဘူးပသး, ပကဘၣ်စဲဘူးဒီးပကစၢ်ခရံာ် ဒ်ဒ့လၢအစဲဘူးဒီးအထူၣ်မိၢ်ပှၢ်အသိးန့ၣ်လီၤ. တၢ်တခါအံၤ ကမ့ၢ်ဝဲဒၣ် တၢ်လုၢ်တၢ်ပှ့ၤ, တၢ်အလုၢ်အပှ့ၤလၢအဒိၣ်ဝဲယိာ်ဝဲလၢပသးသမူအတၢ်လဲၤအဂီၢ်န့ၣ်လီၤ. အဃိဒီး တဟါညါအံၤ ကစၢ်အကလုၢ်ကထါတၢ်မ့ၢ်တၢ်တီ သိၣ်လိပှၤ လၢဖီဒ့ၣ်ညါ, ဖီဒ့ၣ်ညါ မ့ၢ်ဖီလၢယိယိဖိလီၤ. ဘၣ်ဆၣ်ခီဖျိလၢအိၣ်တၢ်ဆိးတၢ်အလီၢ်ဘၣ်အဃိန့ၣ် ပထံၣ်ဘၣ်လၢ ဘၣ်တၢ်အဲၣ်အီၤ, ဘၣ်တၢ်ဆိးကါအီၤ, ဘၣ်တၢ်သူအီၤ လၢစီၤလိၣ်စီၤပၤအမူးအပှဲၤ, လၢခိၣ်နၢ်သ့ၣ်တဖၣ်အမူးအတၢ်ရဲၣ်တၢ်ကျဲၤ, တနံၤညါအံၤ ပဆိကမိၣ် ဘၣ်သ့ၣ်သ့ၣ် ပကဆိကမိၣ်လၢ တၢ်ကီတၢ်ခဲဝးတရံး ပတၢ်အိၣ်မူအဃိဒီး ပထီၣ်ဖီဘၣ်ကန့ၢ်လၢ ပ ပတိဖျိတၢ်ဘၣ်ကန့ၢ်လၢ ပလုၢ်ပပှ့ၤထီၣ်ဘၣ်ကသ့လၢန့ၣ် ဘၣ်သ့ၣ်သ့ၣ်ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဆိကမိၣ်, ဘၣ်ဆၣ်တဟါညါအံၤ ကစၢ်အကလုၢ်ကထါသိၣ်လိပှၤ, ကစၢ်အကလုၢ်ကထါသိၣ်လိပှၤ, ဖီဒ့ၣ်ညါဒၣ်လဲာ် မ့ၢ်အိၣ်လၢ တၢ်လုၢ်တြီလၢ် တၢ်ဆူၣ်တၢ်မဲအကျါ ဒိၣ်ထီၣ်, ထီထီၣ်, ဖီထီၣ်, ဒီးမ့ၢ်ဃံမ့ၢ်လၤထဲအံၤညါန့ၣ် တနံၤညါအံၤ ပဝဲလၢပမ့ၢ်ယွၤအဖိမုၣ်ဖိခွါသ့ၣ်တဖၣ်အံၤန့ၣ် ကစၢ်ယွၤကညိကွံာ်ပှၤ, ကစၢ်ယွၤကသးပ့ၤနီၣ်ပှၤ အကြောင်းတအိၣ်နီတစဲးဘၣ်. ထဲတမံၤလီၤ. တနံၤညါအံၤသ့ၣ်ညါ ယွၤနကစၢ်လၢအမ့ၢ်ယွၤလၢအဒိၣ်ဝဲယိာ်ဝဲ, မ့ၢ်တိာ်ခၢၣ်သနၢၣ်လၢနဂီၢ်န့ၣ်တက့ၢ်. ခံခါတခါ abide in Jesus, စဲဘူးဒီးကစၢ်ခရံာ်လၢနတၢ်အိၣ်မူထီဘိတဘိယူၢ်ဃီန့ၣ်တက့ၢ်. သၢခါတခါဒီးအကတၢၢ်တခါ, မ်နကပလီၢ်နသး, နကပာ်သူၣ်ပာ်သးလၢနသုတဟ့ၣ်လီၤဘၣ်နသး ဆူတၢ်လ့ပစီအပူၤတဂ့ၤန့ၣ် အမ့ၢ်ဝဲဒၣ်တဟါညါအံၤ တၢ်မၤလိသိကစၢ်အကလုၢ်ကထါတၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. ကစၢ်ကဆိၣ်ဂ့ၤသူၣ်ဘီၣ်သးစၢ်ကိးဒံနီၢ်ဂၤဒဲး, ဒီးကစၢ်ကဒုးဒိၣ်ထီၣ်ထီထီၣ်, ကစၢ်ကမၤဒိၣ်ထီၣ် သုတၢ်အိၣ်မူအလုၢ်အပှ့ၤသ့ၣ်တဖၣ်, ဃုာ်ဒီးတဟါညါအံၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤ ကစၢ်ကဆိၣ်ဂ့ၤသုဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.